နၤလၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်ယိၣ်ဒီး တၢ်ကစီၣ်တထီဘၣ်တခါ လၢယကဟဲတဲဂုာ် ပှၤကွၢ်တၢ်ကစီၣ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤဟံးန့ၢ်လၢ Daily News Online တဘျီကဒီး အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ် เลบานอนขับทูตอิหร่าน ชี้ล้ำเส้นเข้ามาบงการเฮซบอลเลาะห์รบกับอิสราเอล အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Lebanon နီၢ်စံၣ်ထီၣ်ကွံာ်ဝဲဒၣ် Iran အမီၤသီ လၢအအိၣ်ဝဲဒၣ်လၢ Lebanon အကီၢ် ဘၣ်မနုၤအဃိသတးလဲၣ် အဝဲတဲဝဲဒၣ်လၢ Iran န့ၣ် ဟဲဆဲးတိဆဲးခွဲး ဟဲမၢန့ၢ်ဆီၣ်ခံဝဲဒၣ် Hezbollah လၢကဘၣ်ဒုးဒီးအံၣ်စရ့လးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 24 သီ 2026 ဖဲမုၢ်နၤခီ 7 နၣ်ရံၣ် 32 ပနံး ဖဲအပူၤကွံာ်အံၤလီၤ. ယတိၢ်မ့ၢ်တကမၣ်ဘၣ်ဒီး ကီၢ်သၢဘ့ၣ်တဘ့ၣ်လံ လၢအဝဲနီၢ်စံၣ်ထီၣ်ကွံာ်ဝဲဒၣ် Iran အမီၤသီ ဘၣ်မနုၤအဃိသတးလဲၣ် တၢ်တခါန့ၣ်ဒုး ယဆိကမိၣ်သးလၢ Lebanon တကမၣ်ဘၣ် အတဲတၢ်ဘၣ်လီၤ. Iran ဒၣ်ဟဲဆဲးတိဆဲးခွဲးတၢ်ဝဲမုာ်လိာ်သးဒီး Hezbollah ဧၢ, အဃိသတးဒီးန့ၣ်တၢ် Hezbollah ဃီဒီး တမ့ၢ်အိၣ်လၢ Iran ကီၢ်ဒီး အိၣ်လၢ Lebanon အကီၢ်ဒီး ဟဲဂီၤစုဂီၤခီၣ်ခးအံၣ်စရ့လးလဲၤလူနၤ, ခးဝဲဘျီလဲၤတၢ်ကိၢ်တၢ်ဂီၤဘၣ် အဝဲ Lebanon ထီဘိ, အဃိန့ၣ်တလီၤဆီလၢၤဘၣ်. Lebanon နီၢ်စံၣ်ထီၣ်ကွံာ်ဝဲဒၣ် Iran အမီၤသီန့ၣ် တဲဝဲဒၣ် နၤန့ၣ် နဟဲဆဲးတိဆဲးခွဲး Hezbollah မၢခးလိာ်သးဒီးအံၣ်စရ့လးန့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ် ထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Beirut လၢ Lebanon အကီၢ် ဖဲတၢ်တနံၤညါအံၤ 24 သီ 2026 တၢ်ကစီၣ်န့ၣ် ကွဲးဝဲဒၣ်လၢ Lebanon အထံဂုၤကီၢ်ဂၤ ဝဲၤကျိၤ အဝဲပာ်ဖျါထီၣ်ဝဲ လၢထုးကွံာ်ဝဲဒၣ်လံာ်တၢ်အုၣ်ကီၤ ဆူပှၤမံၤလၢ Mohammad Reza Shebani တၢ်တဂၤအံၤန့ၣ် အဝဲမ့ၢ်ဝဲဒၣ် Iran အမီၤသီ လၢအအိၣ်ဝဲဒၣ်လၢ Beirut လၢ Lebanon အကီၢ်န့ၣ်လီၤ. ဒီးဒုးသ့ၣ်ညါစ့ၢ်ကီး Mohammad Reza Shebani အနီၢ်ကစၢ်လၢတဲဝဲဒၣ်နၤန့ၣ် နမ့ၢ်ပှၤတဂၤလၢ ပတဘၣ်သးရ့ဘၣ် ယိၤတဲဝဲဒၣ်လၢ ไม่พึงปรารถนา တၢ်လၢ ไม่พึงปรารถนา န့ၣ်ဒီး ပအီၣ်ဒိလၢတၢ်နၢအုၣ်နၢဖုးဒီး မ့ၢ်က့ၤ, ပအီၣ်ဒိပှၤလၢတလီၤအဲၣ်လီၤကွံဘၣ် ပှၤတဘၣ်သးရ့ဝဲဒၣ်ဘၣ်ဒီး မ့ၢ်က့ၤ, အတၢ်န့ၣ်အပိစၢ်ဟဲကန့ၣ်မး. အဃိန့ၣ်ဒီး ဟ့ၣ်ထီၣ်ဝဲဒၣ်တၢ်ကလုၢ်န့ၣ် တဲဝဲဒၣ်လၢ 29 သီ တၢ်တလါညါအံၤ 29 သီမးစးန့ၣ် ဝံထီၣ်နထၢၣ် ဟးထီၣ်ကွံာ်လၢ Lebanon အကီၢ်ပူၤတက့ၢ်. ပှၤအဝဲန့ၣ်ဆဲးဆ့က့လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ် တကတီၢ်ဃီစ့ၢ်ကီး ကွဲးဝဲဒၣ်လၢယိၤကျိာ် Lebanon ยังเรียกตัวเอกอัครราชทูตของตนซึ่งอยู่ประจำกรุงเตหะราน ให้เดินทางกลับประเทศทันที เพื่อเป็นการประท้วงการละเมิดบรรทัดฐานทางการทูตของอิหร่าน တကတီၢ်ဃီစ့ၢ်ကီး တသးပ့ၤနီၣ်ကီးက့ၤ အမီၤသီ လၢအအိၣ်လၢ Iran အကီၢ်စ့ၢ်ကီးဘၣ် Lebanon န့ၣ်အီၤ နီၢ်စံၣ်ထီၣ်ကွံာ်ဝဲဒၣ် Iran အမီၤသီ လၢအကီၢ်ပူၤ ဝံၤဘျီအမီၤသီ လၢအအိၣ်လၢ Iran ကီၢ်ပူၤန့ၣ် ကိးကဒါက့ၤဝဲ ဟဲက့ၤ မၤဘူးတဂ့ၤ ပှၤတဒူၣ်န့ၣ် တဲဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ထီဒါဝဲ တၢ်ပာ်ဖျါအတၢ်ပနီၣ်ဆူ Iran အအိၣ်လိၤလိၤန့ၣ်လီၤ. နပှၤဟးထီၣ်ကွံာ်လၢယကီၢ်, ယပှၤသနာ်က့ ယကိးကဒါက့ၤ ယတမၢအိၣ်လၢနကီၢ်က့ဘၣ်. အဝဲန့ၣ်ရှဲလီၤ. Lebanon အတၢ်ပာ်သူၣ်ပာ်သး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ รัฐบาลเลบานอนให้เหตุผลว่ากองกำลังพิทักษ์ปฏิวัติอิหร่าน IRGC เข้ามาแทรกแซงอธิปไตยของเลบานอน ด้วยการบงการและบัญชาการปฏิบัติการทางทหารของกลุ่มเฮซบอลเลาะห์ในการสู้รบกับอิสราเอล Lebanon ပာ်ဖျါထီၣ်ဝဲတဲဝဲဒၣ် ဘၣ်မနုၤအဃိသတးလဲၣ်, ပဘၣ်နီၢ်စံၣ်ထီၣ်ကွံာ် နမီၤသီလၢပကီၢ်ပူၤ, ဟဲသးခီဖျိလၢ IRGC လၢအမ့ၢ်ဝဲဒၣ် Iran အသုး, ကိးဝဲဒၣ်လၢတၢ်ဒီသဒၢအံၣ်စလါအသုးန့ၣ် ဟဲဂီၤစုဂီၤခီၣ်လၢ Lebanon အထံလီၢ်ကီၢ်ပူၤ, တၢ်ဂ့ၢ်တၢ်ကျိၤန့ၣ် လဲၤဆဲးတိလဲၤဆဲးခွဲး, လဲၤဆီၣ်တခူ လဲၤမၢန့ၢ်ဆူၣ်ဝဲဒၣ် Hezbollah လၢကအိးထီၣ်တၢ်ဒုးမဲာ်သၣ်ဒီးအံၣ်စရ့လးန့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ကဝံနုာ်ဝဲဒၣ် Lebanon အကီၢ် ဆူတၢ်ဒုးအပူၤ, အနီၢ်ကီၢ်န့ၣ် ပဝဲဒၣ် Lebanon န့ၣ် ပပြဿနာတအိၣ်ဒီးအံၣ်စရ့လးဘၣ်. ပှၤပြဿနာအိၣ်ဒီးအံၣ်စရ့လးန့ၣ် မ့ၢ် Hezbollah ပှၤလၢ အဝဲ Iran ဆီၣ်တခူထီၣ်ဝဲ မၤစၢၤဝဲ ဆီၣ်ထွဲဝဲဒၣ်တဒူၣ်အံၤန့ၣ်လီၤ. ရှဲလီၤ အတၢ်န့ၣ်ဒုးဘၣ်လီၤ တကမၣ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်တဲဝဲ ทั้งนี้ อิสราเอลปฏิบัติการทางทหารอย่างหนักหน่วงในเลบานอน ตั้งแต่เดือนมีนา เพื่อกวาดล้างกลุ่มเฮซโบลลาห์ ซึ่งยิงขีปนาวุธใส่อิสราเอลอย่างต่อเนื่อง တဲဝဲဒၣ်စးထီၣ်မးလၢလါမးၡးဒံးဒီး အံၣ်စရ့လး ခွဲးသိၣ်ခွဲးပျီကွံာ်ကဒီးဝဲဒၣ် Hezbollah န့ၣ် အါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး ဟဲသးခီဖျိလၢ Hezbollah န့ၣ် ခးဝဲဒၣ်မျိာ်သၣ်ယူၤသ့ၣ်တဖၣ်လၢာ်ဆူ အံၣ်စရ့လးအကီၢ်ပူၤ အဝဲခးဝဲဒၣ်အံၣ်စရ့လးကီၢ်န့ၣ်ဒီး ဖဲလၢ Ayatollah Ali Khamenei ဘၣ်တၢ်မၤသံကွံာ်အီၤဝံၤအလီၢ်ခံန့ၣ်လီၤ. အဃိသတးဒီးန့ၣ် စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး Hezbollah ခးအံၣ်စရ့လး, ခးဝဲဒၣ်ဘျီ အံၣ်စရ့လးလဲၤဝဲနုာ်ခးကဒါကဒီး Hezbollah လၢ Lebanon အကီၢ်ပူၤ, ခါခါအံၤန့ၣ် တဲဝဲဒၣ် လၢ Lebanon အကီၢ်ပူၤန့ၣ် ပှၤသံလၢအံၣ်စရ့လးလဲၤစူးထံးလီၤမ့ၣ်ပိၢ်န့ၣ် တစှၤန့ၢ်ဒံးအဂၤ 1000 လံဘၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မၤတဘၣ်ဘၣ်. အဝဲအံၤန့ၣ်ဒုး ယဆိကမိၣ်သးဒ်သိးယတဲန့ၣ်လီၤ. မ့မ့ၢ်ယဲဒၣ်ဒီး ယထံၣ်ဃုာ်ကစီဒီ, ယထံၣ်ဃုာ်ကစီဒီလၢတၢ် Hezbollah တဒူၣ်အံၤဒၣ် အထံအကီၢ်ဒုးတအိၣ်ဘၣ်မး. ဘၣ်ဆၣ်နာ်က့ဒီး ယဘၣ်ယိၣ်လၢခါဆူညါ မၤဝ့ၤမၤဝီၤအဝဲကပၢကဒီး Lebanon အကီၢ်ဒီး ဒ်သိးဒီး Taliban န့ၣ်ဧါ, တိခိၣ်န့ၣ် အိၣ်လၢ Afghanistan အကီၢ်ပူၤ တစဲးလီၤ. ဂဲၤခိၣ်ဂဲၤခံအတၢ်န့ၣ် အါထီၣ်အါထီၣ် ဂဲၤဂဲၤလၢ Afghanistan ပဒိၣ်မၤက့ၤဝဲဒၣ်တန့ၢ်လၢၤဘၣ် ဂဲၤဝဲပ ဂဲၤကလံၣ်ပၣ်ဂ့ၤ ပပၢဖးထီလၢ Afghan အကီၢ်သုဘၣ်န့ၣ်, အဃိသတးဒီး Hezbollah သနာ်က့ ယဆိကမိၣ်သးခါဆူညါတဲတဘၣ်ဘၣ်. တၢ်လၢ Lebanon န့ၣ်ဒၣ် မ့ၢ်ကီၢ်တဘ့ၣ်လၢ အဲၣ်တၢ်မုာ်တၢ်ခုၣ်လီၤ ဒ်သိးလၢယသ့ၣ်ညါန့ၣ်, အခီၣ်ထံးခီၣ်ဘိန့ၣ် Lebanon န့ၣ် မ့ၢ်ပှၤခရံာ်ဖိအကီၢ်လီၤ. အတၢ်န့ၣ် လၢခံဘျီန့ၣ်ဒီး အဝဲတူၢ်လိာ်ဝဲဒၣ် ပှၤဘိၣ်ခိၣ်သ့ၣ်တဖၣ်န့ၣ် လၢအထံအကီၢ်ခီဖျိလၢသူၣ်ကညီၤသးကညီၤဘၣ်ဝဲ အတၢ်အါထီၣ်အါထီၣ်ဘျီ မၤက့ၤဝဲတသ့လၢၤ မၤက့ၤဝဲတနၢၤလၢၤ, ဂဲၤဂဲၤလၢ အဝဲကဘၣ်စံၣ်ဖးထီလၢပှၤဘိၣ်ခိၣ်ကဒိၣ်စိကဒါက့ၤခီ ကခါအံၤလၢအကီၢ်ပူၤန့ၣ်, အဃိသတးဒီး Hezbollah သနာ်က့ လဲၤနုာ်လီၤအိၣ်ဝဲဒၣ်ဖဲန့ၣ်န့ၣ် အါထီၣ်အါထီၣ် ယံာ်ထီၣ်ယံာ်ထီၣ် ယသးအုးလၢ Lebanon အပဒိၣ်ပပှၢ်ပြဲးက့ၤဝဲတနၢၤလၢၤဘၣ် အဝဲကပၢခိၣ်ခံကဒါက့ၤ Lebanon ကီၢ်သ့ၣ်, မ့ၢ်ပၢဝဲဒၣ်ဒုး ယဆိကမိၣ်ကကိးလီၤအကီၢ်လၢ Hezbollah လီၤ. ဒ်သိးဒီးလၢ Afghanistan Taliban အဝဲကိးလီၤအသုဝဲအပဒိၣ်အမံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Lebanon အတၢ်ဟူးတၢ်ဂဲၤတခါ လၢနီၢ်စံၣ်ကွံာ်ဝဲဒၣ် အဝဲ Iran အမီၤသီလၢအကီၢ်ပူၤ, ဒီးအနီၢ်ကစၢ်ဒၣ်ဝဲအမီၤသီလၢအိၣ်လၢ Iran ကီၢ်ပူၤ အဝဲကိးကဒါဟဲက့ၤဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ Iran န့ၣ် ဆဲးတိၢ်ဆဲးခွဲး Hezbollah ဒုးကဲထီၣ်ဝဲဒၣ်တၢ်ဒုးတၢ်ယၤ, တၢ်ဒုးတၢ်ယၤကဲထီၣ်ဒီးအံၣ်စရ့လးဘျီ ပှၤလၢအဘၣ်ကိၢ်ဘၣ်ဂီၤမ့ၢ်ဒၣ် Lebanon န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.